Refusal to lay down its arms, Israel has no, given Hamas's refusal to lay down its arms, Israel has no choice but to finish the job and complete the defeat of Hamas. Israel's Security Cabinet instructed the IDF to dismantle the two remaining Hamas strongholds in Gaza City and the central camps. Contrary to false claims, this is the best way to end the war and the best way to end it speedily. Okay နီၤ အဝဲန့ၣ် State of Israel ကီၢ်ခိၣ်အံၣ်စရ့လးတဲလီၤတၢ်သုနၢ်ဟူလီၤနီၤ. မ့ၢ်ဒၣ်ဟီနီၤ အဝဲဒၣ်အံၣ်စရ့လးန့ၣ် option လၢအဂၤတအိၣ်ဘၣ်နီၤ, က defeat ဝဲဒၣ် ကမၤနၢၤဝဲဒၣ်ဒုၣ်ဒါ Hamas အဂီၢ်န့ၣ် ကျဲအဂ့ၤကတၢၢ်န့ၣ် မ့ၢ်ဝဲဒၣ်ကျဲတဘိအံၤလီၤ. ကျဲတဘိမနုၤလဲၣ် ခဲကဲအဝဲန့ၣ်လီၤ ခးတၢ်လၢ Gaza City ကဝဲန့ၣ်သ့ဝဲဒၣ် Gaza City မ့ၢ်ဝဲဒၣ်ဝ့ၢ်ကတၢၢ်တဖျၢၣ်လၢ Hamas အိၣ်ဝဲဒၣ်အလီၢ်မ့ၢ်နီၤ, Hamas အိၣ်ပာ်ကီၤသးဖဲန့ၣ်, ဒီးသးတဲဝဲဒၣ်မ့ၢ်နီၤ ပကဘၣ်မၤနၢၤဝဲဒၣ်လီၤ, ပကဘၣ် defeat ဝဲဒၣ် Hamas လီၤ. ဘၣ်မနုၤအဃိလဲၣ်, တၢ် Hamas န့ၣ် ဂံၢ်လိာ်ဝဲဒၣ်လၢကပာ်လီၤတၢ်စုတၢ်ကဝဲၤမ့ၢ်နီၤ, တလဲၤမ့ၢ်အဘၣ်အဃိသတးန့ၣ် ပကဘၣ်ဆဲးဒုးဒၣ်န့ၣ်လီၤ. ဒီးအဃိန့ၣ် ပကလိၣ်ဘၣ်ဝဲဒၣ်သုး လီၤတံၢ်လံဒ်သိးခဲကဲန့ၣ်မ့ၢ်နီၤ သုးတနီၤနီၤန့ၣ် တဲဝဲဒၣ် IDF သုးတနီၤနီၤန့ၣ် လဲၤဒုးတၢ်တဘျီခံဘျီလံ သၢဘျီလံနီၤ ဟဲက့ၤအိၣ်ဘှံးဘၣ်လဲၤကဒီး မနုၤမတၤ တနီၤနီၤန့ၣ် တၢ်ကၢၣ်သးလံ. ဘၣ်ဆၣ်န့ၣ်ခဲကဲန့ၣ် လၢတၢ်အိၣ်သးအဖီခိၣ်န့ၣ်နီၤ အံၣ်စရ့လးအကီၢ်ခိၣ်န့ၣ် ကိးက့ၤဝဲဒၣ်သုးလီၢ်လံ သုးအါသီ ကိးအါထီၣ်သုးမနုၤဒၣ်လဲၣ်, ခဲကဲန့ၣ် ကဝဲနုာ်လီၤသ့ဝဲဒၣ် Gaza န့ၣ် ဒ်သိးပတဲလိာ်သးအသိးဒီး ဝဲနုာ်လီၤလံခးတၢ်လံ ဖဲမဟါကအုတနံၤ ခးဝဲဒၣ်ဘၣ်ဝဲဒၣ် ပှၤ 21 ဂၤသံ ဘၣ်ဃုာ်ဒီးပှၤမၤတၢ်ကစီၣ်ဃုဂၤ ဒ်သိးပတဲန့ၣ်မ့ၢ်နီၤ. ဒီးတၢ်တခါန့ၣ်နာ်က့န့ၣ် အဝဲအံၣ်စရ့လးအကီၢ်ခိၣ် Netanyahu တဲဝဲဒၣ်ကလဲၣ်နီၤ, အသးဘၣ်ဒိယ့ၤဒီး ပတဲလဲၣ် apologize မ့ၢ်နီၤ, ဃ့ကညးက့ၤဝဲဒၣ်လၢတၢ်ကဲထီၣ်အသးဒီးတဲဝဲဒၣ် အကဲဝဲဒၣ် accident လီၤ. တမ့ၢ်လၢသဲးသဲးခးတမ့ၢ်ဘၣ်နီၤ, မ့မ့ၢ်သဲးသဲးခးကမၣ်မ့ၢ်နီၤ. အဃိန့ၣ်ဒီး အဝဲကစၢ်ဘၣ်ဟဲက့ၤတဲဖျ့ဝဲဒၣ်လၢ တဲဝဲဒၣ်တမ့ၢ်လၢ တၢ်သဲးသဲးခးတမ့ၢ်ဘၣ်မ့ၢ်နီၤ, ကဲဝဲဒၣ်လၢတၢ်ဆိကမိၣ်ကမၣ်ဝဲဒၣ် ဖဲလၢ IDF သုးလဲၤဝဲနုာ်လီၤ Nasser Hospital ဖဲန့ၣ် ထံၣ်ဝဲဒၣ်လၢ camera သ့ၣ် video ဒ်မ့ၢ်တၢ် video ပှၤမၤတၢ်ကစီၣ်ဒီး ဟးဝံဒီး camera ဝံဒီး microphone ဒ်ဧါ, ပှၤဟံးတၢ်ကစီၣ်အဝဲဒၣ် journalist ရၢန့ၣ် ဒီးတၢ်သးခီၣ်ထံးခါန့ၣ်နီၤ အပှၤဆိကမိၣ်ဝဲဒၣ်လၢမ့ၢ်ဝဲဒၣ် ဘၣ်ဖုးဒုၣ်ဒါ Hamas ဒိခူသူၣ်အံၣ်စရ့လးအတၢ်ဂ့ၢ်တၢ်ကျိၤမနုၤမ့ၢ်နီၤ, အဃိန့ၣ် ဘၣ်ခးဝဲဒၣ်န့ၣ်လီၤ. ဘၣ်မနုၤလၢခးတၢ်တတတဝီဘျီဒ်န့ၣ် ပှၤမၤတၢ်ကစီၣ်ဖိလဲၤ ဒီး medic သ့ၣ် nurse သ့ၣ်လဲၤဒီး အဝဲဒၣ်အံၣ်စရ့လးခးပတီၢ်လၢ double tap မ့ၢ်နီၤ, ခးထံၣ်ခံဒီး ပမၤကပတဲမ့ၢ်နီၤ, ခးထွဲဒီးခံဃိသတးနီၤ အဝဲဒၣ်အံၣ်စရ့လးကီၢ်ခိၣ်ဒၣ်တၢ်တူၢ်ဘၣ်ဝဲဒၣ်တမုာ်ဘၣ်မ့ၢ်နီၤ. ဒီးအဝဲန့ၣ်တခါလၢတၢ်ကစီၣ်တဲဝဲဒၣ်ဒီး ဖဲဖဲအံၤ နကထံၣ်ဝဲဒၣ်တၢ်မနုၤမၤအသးလဲၣ်, အဝဲအံၤဒီဒူၣ်ဒီထၢ တဲဝဲဒၣ်တနံၤညါအံၤန့ၣ် ကိးဝဲဒၣ်လၢ Day of Destruction နီၤ, မ့ၢ်ဝဲဒၣ်မုၢ်နံၤလၢအပံၤပူၤနီၤ, လၢအံၣ်စရ့လးကီၢ်ဒီတကီၢ်ညါ ဒီးကျဲမုၢ်ကျဲဘိသ့ၣ်တဖၣ်န့ၣ်နီၤ ပံၤတံၢ်ကွံာ်အသးဒွဲၣ်အူတၢ် ဒီဒူၣ်ဒီထၢ အအံၤမနုၤလဲၣ် အံၣ်စရ့လး ပှၤကၠူဖိ ပှၤအံၣ်စရ့လးဖိလၢအိၣ်လၢ အကစၢ်ကီၢ်ဖိလီၤ. ပတတဲပှၤဂၤလၢအထီဒါအံၣ်စရ့လးဘၣ် ပကတဲဝဲဒၣ် အံၣ်စရ့လးအကစၢ်ဒီးအံၣ်စရ့လးအပဒိၣ်န့ၣ် တဘၣ်လီၤအသးဘၣ်ထီဒါဒီးတသးလီၤပလိာ်ဝဲဒၣ်လၢ တၢ်လၢဝဲနုာ်လီၤခး မၤဆူၣ်ဝဲဒၣ်တၢ်ဒုးလၢ Gaza ခဲခဲအံၤန့ၣ်ဘၣ်. ခဲခဲန့ၣ် ပှၤတရၢအံၤနီၤ ပှၤ protest ပှၤစးဒးပၠးဖိတရၢအံၤန့ၣ်နီၤ အတၢ်ဂ့ၢ်အိၣ်ဝဲဒၣ်ထံၣ်ခံထံၣ်တၢတထံၣ်န့ၣ်နီၤ တၢ်ဂ့ၢ်လၢ တၢတထံၣ်န့ၣ် ပသ့ၣ်ညါလီၤ ဘၣ်ဃးလၢ hostage လီၤ ပှၤလၢဖီၣ်န့ၢ်သ့ၣ်တဖၣ်န့ၣ် တထူၣ်ဖျဲးခဲလၢာ်ဒံးဘၣ်. အဃိလီၢ်ကီဝဲဒၣ် အဝဲဒၣ်ပဒိၣ်ပပှၢ်သ့ၣ်တဖၣ်န့ၣ် ကဟဲက့ၤကွဲက့ၤ ကမၤဆိပတုာ်ဝဲဒၣ်တၢ်ဝဲနုာ်လီၤသ့ဝဲဒၣ် Gaza City နီၤ. ဘၣ်မနုၤဃိလဲၣ် ဒ်သိးလၢနကန့ၢ်ဘၣ်ပှၤ hostage တရၢန့ၣ် အဆိကတၢၢ်န့ၣ် နကဘၣ်မၤဝဲဒၣ် ceasefire လၢပှၤကျဲၤနီၤ ခဲခဲအံၤ ပတုာ်တၢ်ဃးသီ 60 ဒီးထီလဲဝဲဒၣ်ပှၤထီဘိဒီး ပှၤ hostage ပှၤသံကၠိၣ်မနုၤမတၤ ဘၣ်ဆၣ်နာ်က့ ကီၢ်ခိၣ်တမၤဘၣ်မ့ၢ်နီၤ ကီၢ်ခိၣ်တမၤဘၣ် ကီၢ်ခိၣ်ဒီးတကဲထီၣ်ဘၣ်. အဃိဒီးထံဖိကီၢ်ဖိခဲခဲန့ၣ် ဟဲထီဒါမ့ၢ်နီၤ ထီဒါဝဲဒၣ်ပဒိၣ်ပပှၢ် ဟဲထီဒါဝဲဒၣ်ကီၢ်ခိၣ် Netanyahu ခဲခဲအံၤလၢ အဝဲတမၤဝဲဒၣ်တၢ်အၢၣ်လီၤဒီး ceasefire ဘၣ်န့ၣ်လီၤ. Ceasefire ဒုး အံၣ်စရ့လးကီၢ်ခိၣ်ဒုးတမၤဘၣ်လီၤတံၢ်လံ. တၢ်ဟူးတၢ်ဂဲၤခဲခဲန့ၣ် ကဲဒၣ်လၢကဘၣ်နုာ်လီၤဆူၣ်ထီၣ်ဒီးထၢဝဲဒၣ်သုးသ့ၣ်မနုၤသ့ၣ်မ့ၢ်နီၤ. န့ၣ်တခါလၢ hostage ဒီးခံခါတခါန့ၣ် တဲဝဲဒၣ်လၢဘၣ်ဃးလၢ တၢ်ထၢအါထီၣ်သုး သုးတနီၤနီၤဒ်သိးပတဲန့ၣ်မ့ၢ်နီၤ လဲၤတဘျီခံဘျီ လဲၤဒုးတၢ်လၢဟဲက့ၤ ကၠိဖိပှၤကိးဘၣ်လဲၤကး ဒီးလၢတၢ်အိၣ်သးဖီခိၣ်မ့ၢ်ဆူၣ်ထီၣ်န့ၣ် ပှၤကလိၣ်ဘၣ်ထီၣ်သုးမနုၤမတၤ ဒီးခဲခဲအံၤန့ၣ် အံၣ်စရ့လးပာ်ဝဲဒၣ်လၢ ကသ့ဝဲဒၣ် Gaza City တဘ့ၣ်န့ၣ် ခဲလၢာ်ခဲဆ့ဒီး ကမၤဟါမၢ်ဝဲဒၣ် Hamas သ့ၣ်တဖၣ်န့ၣ် ခဲလၢာ်ခဲဆ့အဂီၢ်န့ၣ် ဟ့ၣ်ဝဲဒၣ်တၢ်ဆၢကတီၢ် 5 လါဝဲဒၣ်မ့ၢ်နီၤ. ပာ်ဝဲဒၣ်တၢ်ဆၢကတီၢ် 5 လါ ဘၣ်ဆၣ်သနာ်က့ဒီး တဲဝဲဒၣ်လၢကမၤဝဲဒၣ် အချ့ကတၢၢ်တတုၤဝဲဒၣ်လၢ 5 လါဘၣ်န့ၣ်လီၤ. တဲဒုးတဲ 5 လါ ပကကွၢ်စိဝဲကဘၣ်ပှဲၤလါလဲၣ် ထဲ Gaza City လၢပတဲဝဲဒၣ်လၢခဲက့ Hamas အိၣ်ဝဲဒၣ်အကတၢၢ်ဝ့ၢ်တဖျၢၣ်န့ၣ်မ့ၢ်နီၤ ဒ်သိးပတဲန့ၣ် ပကဘၣ်ကွၢ်ထွဲဒီးခံထံၣ်တထံၣ်ဒီးမ့ၢ်မၤသးဒ်လဲၣ် အဝဲန့ၣ်တခါ ဒီးအဂၤတခါန့ၣ် ဘၣ်ဃးဝဲဒၣ်လၢဒ်သိးပတဲန့ၣ်မ့ၢ်နီၤ တၢ် ပကတဲလဲၣ် တၢ်ဒုးတၢ်ယၤယံာ်ထီၣ်ဘျီဒ်န့ၣ် ပှၤအါဂၤနီၤ ထံဂုၤကီၢ်ဂၤပာ်ဒ့ၣ်ပာ်ကမၣ် ဝဲဒၣ်အံၣ်စရ့လး ကီၢ်ခိၣ်အံၣ်စရ့လးပဒိၣ်ခဲအံၤတဖုအံၤနီၤ တၢ်ဖံးတၢ်မၤမနုၤမတၤ အကျါသ့ၣ်တဖၣ်န့ၣ် ဖီခိၣ်ဒီး အံၣ်စရ့လးကီၢ်ခိၣ်တဲဝဲဒၣ်လံာ်ပကျဲလၢအဂၤတအိၣ်ဘၣ်နီၤ ဘၣ်ဃးလၢတၢ်ပာ်ပနီၣ်ဝဲဒၣ် Palestine State န့ၣ် ဒ်သိးပနၢ်ဟူန့ၣ်နီၤ တနံၤညါအံၤစ့ၢ်ကီး အဝဲကီၢ်ခိၣ်လၢ Germany Friedrich Merz တဲဝဲဒၣ်လၢ မ့မ့ၢ်သးဝဲဒၣ်ဒုး သးတ vote ဝဲဒၣ်ဘၣ် မ့မ့ၢ်တၢ်န့ၣ် အတပိာ်ဝဲဒၣ် France ခံဘၣ် အတပိာ်ဝဲဒၣ် England ခံဘၣ်နီၤ မ့မ့ၢ်နာ်က့ဒီသိၣ်ဒိၣ်မုၢ်နာ်က့န့ၣ် အတပိာ်ဝဲဒၣ် Australia ခံဘၣ် လၢပှၤ vote ဝဲဒၣ် ပှၤ vote ဝဲဒၣ်လၢကကဲထီၣ်ဝဲဒၣ် Gaza ကကဲထီၣ်ဝဲ Palestine State န့ၣ် အဝဲဒၣ် Germany ဒီးသးတမၤဘၣ်နီၤ သးတထံၣ်ဃုာ်ဘၣ်န့ၣ်လီၤ. အဝဲတခါလၢတၢ်မၤအသး ဒီး ခဲကဲယကတဲဝဲဒၣ်လၢ အဝဲ အံၣ်စရ့လးကီၢ်ခိၣ်တဲဝဲဒၣ်လၢအသီ60အံၤန့ၣ် အသီ60လၢအဝဲသ့ၣ်ကဘၣ်မၤရှဲဝဲဒၣ် Hamas နီၤ ဘျီတဲဝဲဒၣ်ကဟဲက့ၤကွဲက့ၤဝဲဒၣ် hostage သ့ၣ်တဖၣ်န့ၣ်ခဲလၢာ်န့ၣ် ဖဲန့ၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တနာ်ဝဲဒၣ်ဘၣ်နီၤ တနာ်ဝဲဒၣ်ဘၣ် ဒီးဟီစံၣ်လီၤဝဲဒၣ် ပဒိၣ်ခဲအံၤတဖုလၢအပၢတၢ် ဒီးပမ့ၢ်တဲပဒိၣ်ခဲအံၤတဖုဒီးအိၣ်ဝဲဒၣ်အကီၢ်ခိၣ်ဒီး Netanyahu ဒီးအပှၤတရၢ ဒီး IDF သုးလၢလဲၤဒုးတၢ်လၢခဲခဲမ့ၢ်ဧါ တၢ်မနုၤတၢ်မတၤသ့ၣ်တဖၣ်န့ၣ်ဒီး အဝဲပကတဲလဲၣ် ထံဖိကီၢ်ဖိကမျၢၢ်န့ၣ် ဂဲၤဆၢထၢၣ်ထီဒါအါထီၣ်အါထီၣ်ပဒိၣ်တဖုအံၤ ဒီးလၢတၢ်ကဲထီၣ်သးမဟါကအုလၢ အကတၢၢ်တဝီလၢ Gaza City ပတၢ်လဲၤခးတၢ်ဆါဟံၣ်န့ၣ် ဖဲန့ၣ် အဝဲ ပှၤ journalist သံဝဲဒၣ်ဃုဂၤမ့ၢ်ဧါ ဖဲန့ၣ်လၢအံၣ်စရ့လးဖိ ပဒ်သိးတဲပှၤသးတၢ်ပၠးမကိတဒူၣ်န့ၣ် နာ်က့န့ၣ် တခီပညီအတူၢ်ဘၣ်ဝဲတၢ်တမုာ်ဘၣ်မ့ၢ်နီၤ ပမ့ၢ်တဲန့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် Palestine ဖိလဲၤလဲၤလီၤ. တၢ်ကစီၣ်လၢ AP မ့ၢ်ဂ့ၤ တၢ်ကစီၣ်လၢ Al Jazeera မ့ၢ်ဂ့ၤ တၢ်ကစီၣ် Reuters မ့ၢ်ဂ့ၤ မနုၤမတၤဂ့ၤန့ၣ် အါတက့ၢ်ပှၤ Palestine လီၤ. Middle East သ့ၣ်တဖၣ်န့ၣ် နကွၢ် Palestine အိၣ်အါမးန့ၣ်ဧါ. အဃိသတးန့ၣ်ဒီးအဝဲ ဒ်လဲၣ်ဒ်လဲၣ်ဟီဒုဒီး မ့တမ့ၢ်နာ်က့ အံၣ်စရ့လးဘၣ်နာ်က့ မ့မ့ၢ်နာ်က့ Palestine ပှၤမၤတၢ်ကစီၣ်ဖိဒၣ်ကယၢၤန့ၣ် တၢ်တကြၢးမၤသံအီၤဒ်န့ၣ်ဘၣ်. အဃိန့ၣ် Netanyahu တဲဝဲလံနီၤ တမ့ၢ်လၢပပာ်သူၣ်ပာ်သးလၢ ပကမၤသံဝဲဒၣ်ပှၤမၤတၢ်ကစီၣ်ဖိဘၣ် ကဲထီၣ်သးလၢ accident misunderstanding တၢ်ဆိကမိၣ်ကမၣ် တၢ်မနုၤမတၤဖီခိၣ်ဒီးလဲၤခးဘၣ်ဝဲဒၣ်န့ၣ်လီၤ. ဒီးခဲအံၤအံၣ်စရ့လးဖိ ပှၤအံၣ်စရ့လးဖိလၢ အပှၤသးတမံဝဲဒၣ်ဂဲၤဆၢထၢၣ်ထီဒါက့ၤဝဲဒၣ်အပဒိၣ်ပှၢ်သ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်ပဒိၣ်တဖုအံၤန့ၣ်လၢတၢ်ဒုးယံၤတၢ်ဒုးတဝံၤဝံၤ ဒီးပှၤလၢအအိၣ်တ့ၢ်သ့ၣ်တဖၣ် hostage လၢတၢ်ဖီၣ်ဃးသ့ၣ်တဖၣ်န့ၣ်လၢ အမူဒံးခဲကဲန့ၣ် တဲဝဲဒၣ်မဟါကတဲ28ဂၤမၤဒီး18ဂၤ အတၢ်န့ၣ်လီၤစှၤဒီးခံဂၤလံဘၣ်ဒီးအသံအါထီၣ်ဒီးခံဂၤလံအသိး ဖဲဖဲန့ၣ်အဖီခိၣ်န့ၣ် ပှၤစးဒးပၠးလၢ ကျဲမုၢ်ကျဲဘိဒီးကိးပသူဝဲဒၣ် Netanyahu န့ၣ်နီၤ အဝဲအံၤန့ၣ် နကဘၣ်ဟံးဝဲဒၣ် response ဒ်န့ၣ် ကီၢ်ခိၣ် Netanyahu နီၤ နကဘၣ်ဟံးဝဲဒၣ်မူဒါ hostage သ့ၣ်တဖၣ်အံၤ တဟဲက့ၤဘၣ်လၢၤနီတဘျီဘၣ် ဒီးအမ့ၢ်သံအါထီၣ်အါထီၣ်န့ၣ် နၤလီၤ Netanyahu န့ၣ် ကဘၣ်ဟံးမူဒါန့ၣ်လီၤ. ကဘၣ်ဟံးကလီၤ သ့ၣ်ညါဘၣ်နီၤ ဘၣ်အိၣ်ခိးကွၢ်ဒီး သံကသံအါထီၣ်တၢ်တၢ်လီၤ မ့ၢ်ယံာ်ထီၣ်ဒံး ဘၣ်မနုၤအဃိလဲၣ် ဒီးအဝဲဒၣ်ခဲခဲန့ၣ် ခီဖျိသးလၢ ceasefire မ့ၢ်တကဲထီၣ်ဘၣ်န့ၣ် ပှၤတရၢန့ၣ် တဟဲက့ၤဘၣ်န့ၣ်လီၤတံၢ်လံ ဒီးတၢ်ဒုးလၢ Gaza City အဝဲန့ၣ်လီၤ ဆူၣ်ထီၣ်ဆူၣ်ထီၣ်န့ၣ် န hostage သ့ၣ်တဖၣ်န့ၣ် မ့ၢ်အကမူ အဝဲကမူဒံးလီၢ်လီၢ် အမ့ၢ်ကသံကသံအါထီၣ်န့ၣ်န့ၣ် အမျးကယၤအါလၢကသံအါထီၣ်လီၤမ့ၢ်နီၤ. အဃိန့ၣ်ဒီးခဲခဲန့ၣ် နကွၢ်စၢၤဝဲလၢ တဲဝဲဒၣ်အံၣ်စရ့လးကီၢ်န့ၣ် ကျဲမုၢ်ကျဲဘိလၢဝ့ၢ်ခိၣ် Tel Aviv နီၤ အဝဲသ့ၣ်ကိးပသူထီၣ်ဝဲနီၤ ကိးပသူထီၣ်ဝဲဒီးပျးဝဲဒၣ်ဒီး အယဲၢ်စဲဘူးလၢပှၤ လၢအိၣ်တီၢ်ဝဲဒၣ်သ့ၣ်တဖၣ်န့ၣ် အဂီၤမ့ၢ်ဂ့ၤ ပှၤသံအဂီၤမ့ၢ်ဂ့ၤ ဒီးကိးပသူဝဲဒၣ်အကီၢ်ခိၣ်န့ၣ်လၢ နကဘၣ်ဟံးဝဲဒၣ်မူဒါန့ၣ်လီၤ. ဟံးမူဒါကလဲၣ် မ့မ့ၢ်လၢအံၣ်စရ့လးကီၢ်ခိၣ်ဟံးမူဒါကလဲၣ် တဲဝဲသးဝဲဒၣ်ဒုး သးမၤသးမူသးဒါနီၤ မူဒါမ့ၢ် ခီပညီ ဒ်မ့ၢ်ဝဲဒၣ်ကီၢ်ခိၣ်တဂၤအသိးန့ၣ် မူဒါလၢကဘၣ်မၤသံဝဲဒၣ် Hamas ဒုၣ်ဒါ ကမၤဟါမၢ်ဝဲဒၣ် Hamas အဝဲကျဲလၢအဂၤတအိၣ်ဘၣ် မ့ၢ်ယမူဒါလၢယကဘၣ်မၤဒီး မ့ၢ်ဝဲဒၣ်ကျဲအဂ့ၤတၢ်န့ၣ်လီၤ. အဃိန့ၣ်ဒီး အကီၢ်ခိၣ်အထံၣ်တမျိုး အကမျၢၢ်အထံၣ်တမျိုး အဝဲဒၣ် opposition party အထံၣ်တမျိုး သနာ်က့ တၢ်လၢအလီၤကွၢ်လိတခါန့ၣ် တၢ်လၢအလီၤကွၢ်လိလၢအံၣ်စရ့လးအပဒိၣ်ပပှၢ် ပကတဲတ့ၢ်မးလၢ opposition party မ့ၢ်ဂ့ၤ တဖှဲးဃီမ့ၢ်ဂ့ၤ တမ့ၢ်တဖှဲးဃီဘၣ်မ့ၢ်ဂ့ၤန့ၣ် အဃိမး တၢ်မ့ၢ်ကဲထီၣ်သးတမံၤမံၤလၢဒုၣ်ဒါလၢအံၣ်စရ့လးဘျီဒ်န့ၣ် အဝဲသ့ၣ်လၢပကတဲမးထံလီၢ်ကီၢ်ပူၤ အတၢ်ဂ့ၢ်ကီမနုၤမတၤန့ၣ် ပြးတ့ၢ်လၢာ်ကၠီလီၤနီၤ. တၢ်လၢအဝဲသ့ၣ်ကဘၣ်မၤဆိဝဲဒၣ်န့ၣ် ကဘၣ်မၤရှဲဝဲဒၣ်ဒုၣ်ဒါ ကဘၣ်ဒုးလီၤ. အဝဲတၢ်တခါန့ၣ် အတၢ်ဃူဂ့ၤမးနီၤ. ဘၣ်မနုၤလၢပမ့ၢ်က့ၤကွၢ်က့ၤ Netanyahu န့ၣ် အဝဲတချုးလၢတၢ်ဒုးကဲထီၣ်ဘၣ်န့ၣ် အဝဲအတၢ်ဂ့ၢ်တၢ်မူတၢ်ရၢ်ထီၣ်ဒီဒူၣ် ဒီး ဒ်သိးယတဲန့ၣ် အကမျၢၢ်ဖိန့ၣ် စးဒၣ်ပၠးလၢညါလံၤလံၤ တမ့ၢ်အတစဲးဝဲဒၣ် Netanyahu တဂၤအံၤဘၣ်န့ၣ်နီၤ လၢညါလံၤလံၤ တချုးလၢ Hamas ခးလိာ်သးဒီးအီၤဘၣ်န့ၣ်လံၤလံၤ ပှၤဟီဟးထီၣ်အီၤ ပှၤစးဒၣ်ပၠးအဂီၢ်တစှၤဘၣ် Netanyahu န့ၣ်မ့ၢ်နီၤ မၤလဲၤခီဖျိသးလၢအတၢ်ဂ့ၢ်န့ၣ်မ့ၢ်လဲၤ corruption ပာ်ယဲလၢတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ ဘျီန့ၣ် အဝဲသူဝဲဒၣ်အနၢ် တၢ်စိတၢ်ကမီၤန့ၣ် အါတလၢ အဝဲအဲၣ်ဒိးဆီတလဲဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢ ခီပညီ တၢ်စိတၢ်ကမီၤပှဲၤတုၤန့ၣ် ကအိၣ်ဝဲဒၣ်လၢ ကီၢ်ခိၣ်စုပူၤ လၢပဒိၣ်စုပူၤ ဒ်သိးပတဲဝဲဒၣ် ဘၣ်ဃးလၢ အဝဲစံၣ်ညီၣ်ကွီၢ်သ့ၣ်ဂ့ၤမတၤသ့ၣ်န့ၣ် အဝဲအတၢ်စိတၢ်ကမီၤတအိၣ်လၢၤဘၣ်. စံးဒၣ်န့ၣ် တၢ်စိတၢ်ကမီၤခဲလၢာ်န့ၣ် ကလဲၤအိၣ်ဝဲဒၣ်လၢပဒိၣ်စုပူၤ လၢကီၢ်ခိၣ်စုပူၤ ဖဲန့ၣ်ထံဖိကီၢ်ဖိစးတၢ်ပယီၤတၢ်ဒူၣ်နီၤ ဒီးဘၣ်ဃးဝဲဒၣ်လၢဒ်သိးပတဲ တၢ် corruption န့ၣ်က့အိၣ်က့ အဝဲကဘၣ်လဲၤထီၣ်ရူထီၣ်တ့နီၤ ဖဲလၢအဒုးတၢ်ဒီး Hamas ခဲအံၤအဖၢမုၢ်န့ၣ် အလဲၤထီၣ်ရူတဘျုးဘျီလံနီၤ အဝဲအ busy လၢတၢ်ဒုးယဲ ဘၣ်ကျဲၤတၢ်ဒုးယဲန့ၣ်က့ အ case ခါန့ၣ် ဟီဒုဒီး ပှၤဆၢကတီၢ်ဘၣ်လၢပှၤကိးနၤ နကဘၣ်လဲၤထီၣ်ရူနဘၣ်လဲၤလီၤ နအိၣ်တသ့ဘၣ်နီၤ ဒီးအဝဲလဲၤထီၣ်ရူတဘျုးဘျီလံစ့ၢ်ကီး သနာ်က့ တၢ်ဂ့ၢ်တခါန့ၣ် ဒ်သိးပတဲန့ၣ် ထံဖိကီၢ်ဖိစးတၢ်ပယီၤ ဘၣ်ဆၣ်န့ၣ် လၢပဒိၣ်တၢ်ဖီခိၣ်မၤသကိးတၢ်န့ၣ်ဟီဒုန့ၣ် တၢ်ဂ့ၢ်တရၢန့ၣ် အဝဲသ့ၣ်ပာ်တ့ၢ်ဝဲတပာ်လၢအရ့ဒိၣ်ဘၣ် ဘၣ်ဃးလၢ Netanyahu အ case န့ၣ် အဝဲသ့ၣ်တပာ်လၢတၢ်မဲာ်ညါဘၣ် ပာ်ဝဲတၢ်လီၢ်ခံလီၤမ့ၢ်နီၤ တၢ်လၢအရ့ဒိၣ်န့ၣ် ခဲခဲန့ၣ် အဝဲသ့ၣ်ဃူတခါန့ၣ် လၢကမၤရှဲဝဲဒၣ်ဒုဒီး ဒီးနကွၢ်ခဲခဲဝဲနုာ်လီၤဝဲဒၣ်လၢ Gaza မ့ၢ်ဒီး ကါထဲးသ့ၣ်မ့ၢ်သ့ၣ်လဲၤဘိထီၣ်လဲၤခးတၢ်အါယၤမ့ၢ်နီၤ ဒီးပကကွၢ်စၢၤဝဲယဲၢ်လါန့ၣ် ဝံၤတဝံၤန့ၣ် ပဘၣ်ကနၢ်ထွဲဝဲဒၣ်အခံတထံၣ်ဒီးန့ၣ်လီၤ အဝဲလၢ Hamas တရၢအံၤနီၤ ဖီၣ်ဝဲဒၣ်ပှၤ hostage သ့ၣ်တဖၣ်အံၤ လီၤပျံၤလီၤဖုးဒိၣ်မး နကွၢ်ဖၢၣ်ဒီးအခိၣ်လါလါနီၤ မ့ၢ်တပာ်ဖျါအမဲာ်သၣ်ဘၣ် ဒီးတၢ်တဂၤယကွၢ်လီၤကလၢအပိာ်မုၣ်ဝဲ တၢ်မ့ၢ်အိၣ်ဒီးအပိာ်မုၣ်ယၤသ့ၣ်ညါဘၣ်မ့ၢ်နီၤ အဝဲအံၤတခါ လၢပတဲဘၣ်န့ၣ်လီၤ သးတဟါညါအံၤတၢ်ကစီၣ်ဖုၣ်ကိာ်နီၤ Gaza ပူၤနာ်က့န့ၣ် တဲဝဲဒၣ်ဟ့ၣ်ပှၤတၢ်ဆၢကတီၢ်ယဲၢ်လါဒီး ပကကွၢ်စၢၤဝဲ ယဲၢ်လါမ့ၢ်ကဝံၤညါမ့ၢ်တဝံၤဘၣ် ကဲလဲၣ်ကဲလီၤဒီး ပကဟဲ update လိာ်သးမ့ၢ်နီၤ တၢ်ဘျုးလီၤ.